က့ၤဒိးဖျၢၣ် တဲက့ၤပၢ်ဘၣ်န့ၣ် အိၣ်ဒီးပၢ်အတဂၤလီၤ ပိာ်ခွါ အိၣ်ဒီးပၢ်ဒီး ပၢ်ဧၢ တဲခီလၢ ယသ့ၣ်ဒိၣ် သ့ၣ်ဒိၣ်အံၤ ယဟး ဃုန့ၢ်ကွၢ်တၢ်ဘၣ်တၢ်သ့မး တဲ မ့ၢ်ထံၣ်နၢ်ပၢၢ်သ့ဧါ တဲ အပၢ်တဲသ့ၣ်ညါအိၣ်နၤ ကွၢ်လၢနၤဒီး ပန့ၣ်ဘျီဝံၤထီၣ်အထၢၣ်ဖျၢၣ်လဲၤဝံၤ လဲၤတုၤလၢသီခါတပၤ တုၤသီခါပၢ်ဒီး အိၣ်ဒီးသီခါဂၤန့ၣ် အိၣ်ဝဲမၤတၢ်သူၣ်မၤသူၣ်န့ၣ်ကျီအဃိန့ၣ် တၢ်သူၣ်တၢ်ဘျၢခီၣ်ထံးတၢ် မုၢ်နီၢ်နီၢ်ကိးမုၢ်နံၤလီၤ. အိၣ်ဝဲ အိၣ်ဝဲထီၣ်ဘး 3 နံၣ်, ထီၣ်ဘး 3 နံၣ် ကစၢ်ဧၢ ယက့ၤလီၤ. အအံၤနက့ၤ ယဟ့ၣ်အိၣ်နတၢ်အိၣ်နီတမံၤဘၣ် ယတဲ, ယဟ့ၣ်လီၤနတၢ်အိၣ်နီတမံၤဘၣ် ယတဲန့ၢ်နၤ တၢ်တဲတဖျၢၣ်လီၤတဲ. အအံၤန့ၣ် ယတဲန့ၢ်နၤတၢ်တဲဖျၢၣ်အံၤတဲ, မံဆူၣ်တဂ့ၤ, နမံဆူၣ်နံၤတထီဘၣ်တဲ, တဲန့ၢ်တၢ်တဲဖျၢၣ်န့ၣ်, အဝဲခီဒီး က့ၤဝဲ က့ၤက့ၤက့ၤဒီး က့ၤဘၣ်ကးလၢစီၤပၤဝ့ၢ်ဖျၢၣ်, စီၤပၤဝ့ၢ်ဖျၢၣ်ဒီး အဖိမုၣ်တဒါဂၤန့ၣ် ဟ့ၣ်အဲၣ်ဝဲဂၤဂၤတၢ်သံ, ဟ့ၣ်အဲၣ်ဂၤဂၤသံ, ဟ့ၣ်အဲၣ်ဟ့ၣ်အဲၣ်ဝဲန့ၣ် ပိာ်ခွါအိၣ်ဂီၢ်န့ၣ် တၢ်သံကိးဂၤ, အတဲ အံၤတဲ အဃုနဝၤဂၤဂၤသံဂၤဂၤသံ နကွဲးလီၤလံာ်ဘ့ၣ်တဲဝဲ, ကွဲးလီၤလံာ်ဘ့ၣ်ဒံးဃီလၢမူခိၣ်န့ၣ် ကွၢ်ကွၢ်ကဒံလီၤနတၢ်ဆံဖၢၣ်ပှၤဂၤလဲၣ် မ့ၢ်ဆံလီၤ ဆံဖၢၣ်ပှၤဂၤဂၤဒုးဆိဖးန့ၣ် နဃုကဲဃု သ့လီၤတဲ, ဃုန့ၢ်နၤ တကၢဃုနီတဂၤတဲ, အဝဲကွၢ်လံာ်ဘ့ၣ်ထီၣ်ထီၣ်ထီၣ် ဒ်သိးလၢမီၤဖိကဲဂၤဒီး က့ၤထီၣ်လၢပှၤဒီမါဝၤခံဂၤဒီး, က့ၤထီၣ်ဒီးလၢတၢ်မၤအီၣ်မၤအီဂၤမ့ၢ်ထံ အီၣ်မ့ၤအီထံဝံၤဆ့ၣ်နီၤအိၣ်တိၤခိၣ် က့ၤတတုၤဒံးအမိၢ်ပၢ်အိၣ်, အိၣ်အိၣ်ဝဲဒီး လံာ်ဘ့ၣ် ဟဲဒၣ်လီၤမး ဆံဖၢၣ်ပဖီဝဲ, က့ၤထီၣ်ကွၢ်ဝဲ, မ့ၢ်ခီပျဲၢ်ဘီၣ်ဟးဃုက့ၤ အပျဲၢ်ဘီၣ်အိၣ်ဒီးသူးဖိသံၣ်ဖိဟးဃုက့ၤ, အတၢ်ဒ်လီၤဖျဲၣ်တဲ ကးကးဧၢ, တၢ်ဒ်လီၤလၢမီၤဖိကဲဆံဖၢၣ်ပူၤ, ကွၢ်လီၤအၢ, န နဆိပှၤဂၤအံၤ နဘၣ်အဲၣ်က့ၤတဲ, နဘၣ်အဲၣ်တဲ, အဲၣ်မၤသ့ဧါ, က့ၤတတုၤဒံးအမိၢ်ပၢ်အိၣ်, ကစီၤပၤတဲဒ်န့ၣ်ဒီးမၤဘၣ်, တၢ်က့ၤန့ၢ်အစုဒီးအဖိတဒါဂၤ, က့ၤန့ၢ်ဒီးအဖိတဒါဂၤန့ၣ် စုဝံၤဘျီ က့ၤမံမုၢ်နၤ, က့ၤမံမုၢ်နၤ ဆိကမိၣ်လၢသီခါ, ဂၤအီၣ်တဲနၤတၢ်, တဲန့ၢ်တၢ်တဲတဖျၢၣ်လီၤ ဟ့ၣ်နတၢ်နီတမံၤဘၣ် မံဆူၣ်တဂ့ၤ မံဆူၣ်နံၤထီဘၣ်, အဝဲဒီး မုၢ်က့ၤမံဝဲ မံဝဲအဒိနၣ်တၢ်ဒိနၣ်အီၤ အမါမံသးသီၣ်လံ, အဝဲ အမါမံသးသီၣ်လီၤ အဝဲကၠီဃုသးတဲ, ကၠီဃုသးတဲဒီး လဲၤဖၢလၢ်လၢအမါဃၢၤ, ဖၢလၢ်အမါဃၢၤ ဟဲဟ့ၣ်လီၤဝဲယၣ်, အကၢ်ဂၤန့ၣ် စံၣ်ထီၣ်လၢပှၢ်ခိၣ်, စံၣ်ထီၣ်အိၣ်ပှၢ်ခိၣ်န့ၣ် အိၣ်အိၣ်ဒီး ပယိၤဘိဟဲဘျီလံ, ဘျီဟဲကိး ဘိးလၢန့ၣ်သးဃီ, အတၢ်ဘိးလီၤန့ၣ်ဃီဒီး ဟဲထီၣ်ကိးအဖိသၣ်ခွါဂၤန့ၣ် ဒိၣ်တၢ်ဂ့ၤမးက့ၤ, ဟဲကွၢ်ဃုာ်လီၤဒီးဃိဒိၣ် တၢ်ဟဲတုၤဘျီ တၢ်န့ၣ်ဟီၣ်တိၢ်ပၢၤဖီဝဲမ့ၤထံ, ဖီဝဲမ့ၤထံ မၤအီၣ်မၤအီဝဲတၢ်ဝံၤ, တဲ နဝၤန့ၣ် အမံၤ ပှၤမံဂၤနဝၤ တၢ်တဲယဝၤတဲ, ဝဲအီၣ်ဃုာ်လီၤမ့ၤထံတံၢ်တံၢ်အအံၤအီၤတဲ, ယဖျးခီၣ်ထံၣ်န့ၣ်နီၤ, ခဲမုၢ်ဆ့ၣ်န့ၣ် အမ့ၢ်သံန့ၣ် ယလဲၤဟဲခိးအါနထံဆၣ်ပူၤန့ၣ်တဲ, အမ့ၢ်သံန့ၣ် လဲၤထိၣ်လီၤဆူန့ၢ်ယၤကၠိၣ်ဖဲန့ၣ်န့ၣ် ယခိးအီၣ်အိၣ်တဲ, ဖျးဃီဝဲဃုသးတဲန့ၣ် ပီးလၢက့ၤ က့ၤတုၤခိၣ်ဒ့ဘျီလိၣ်သးပယိၤဘျီလီၤကးလၢထံကျါ, တုၤလီၤထံနံၤထံဘျီဝါလီၤကးထံကျါ, အဝဲအိၣ်ဝဲပယိၤဘိက့ၤလံ, က့ၤလံအဝဲ ဒိးနၢ်မါဂၤမ့ၢ်စးထီၣ်ကးလၢ အက့ၤလီၤမီမီမီ, ကၠီဝံၤဟူသးတဲတဲ တုၤမံဃီၤကးဖံအမါဂၤဂဲၤထံးန့ၣ် မါဂၤမံမံမ့ၢ်ဆ့ၣ်ဟီဆီအိၣ်အိၣ်ဟီ, ဝံၤထၢၣ်ဖီမ့ၤဖီထံ ဝဲနၢ်တၢ်အိၣ်ဃိဒီး, ဖီမ့ၤဖီထံဝံၤ, တ့ၢ်အီၣ်ဖီဝံၤဘျီတဲ, ဂဲၤထၢၣ်မ့ၤခီတဲ, ဝဲခီဝါအီၣ်မးယါဖးလၢ နမၤအီၣ်တၢ်မံလံလီၤ ဝဲခီဟ့ၣ်အ့ၣ်, ယသံဝဲပယီၤဒီးဟဲဖျးကိးဂၤဂၤသံမးအံၤဂၤဒီး ယတကိးဒီးဂဲၤထၢၣ်မးဖျဲးလဲၣ်လံလီၤ, အဝဲ, ဂဲၤထၢၣ်န့ၢ်ဘျီအီၣ်မ့ၤအီထံဝံၤ အီၣ်မ့ၤအီထံဝံၤဘျီ, အိၣ်ဝဲန့ၣ် အိၣ်မုၢ်ဆါခါ, မုၢ်ဟါကး, အီၣ်မ့ၤအီထံဝံၤ, တၢ်ခံး, ဒိးနၢ်ကးအမါဂၤမံစးထီၣ်ကးလံ, ဝဲလဲၤကၠီကးဟူသးတဲတဲက့ၤဖၢလီၤကရီ, ဖၢလီၤဝဲဝံၤ တံၢ်ထီၣ်အိၣ်ကးလၢပှၢ်ခိၣ်န့ၣ် ယသးပှၤမံတုၤဘီ ပယီၤဘိဟဲကိးကးလံ, ကိးအတၢ်လဲၤလူၤလီၤန့ၣ်ဃီ ဟဲထီၣ်ကးဖိသၣ်ခွါဂၤန့ၣ်ဒိၣ်တၢ်ဂ့ၤမး အိၣ်ပှၢ်ခိၣ်ကွၢ်ဟုၣ်ဒီးဃိးဒိၣ်, ကွၢ်ဟုၣ်ဝဲ တၢ်မၤအီၣ်က့ၤကးမ့ၤအထံ, တၢ်စံၣ်အယီၢ်က့ၤကးဒီး ဆီမိၢ်ဒ်ဝံၤအီၣ်မ့ၤဝံၤ, တဲ ယဖျးသံဝါမး စုမ့ၢ်သံတဲ, သံဧါတဲ ကိးဂၤဂၤဖျးမးအခီၣ်ထံး, မုၢ်ဆ့ၣ်ဂ့ၤထီၣ်ဂ့ၤအီၣ်မးအီၣ်ကိး အိၣ်မးယဲၢ်တီၤကျီၤ, မ့ၢ်ဂၤဒီး ချုးကိးဝါမးယါဖးလၢတဲ ဂ့ၤထီၣ်မးဆီဧါ, အအံၤအီၤတဲ တဲသ့ဂ့ၤအီၤတဲ ယဖျးခိၣ်ထံၣ်ခီၣ်ထံၣ်နီၤ, ခဲမိၢ်ဂၤန့ၣ် အမ့ၢ်သံန့ၣ် လဲၤထိၣ်လီၤဆူန့ၣ်ယၤတဲ ယဟဲခိးအါဖဲနထံဆၣ်ပူၤတဲ, တဲကါဝံၤဘျီ ဖျးဝဲတၢ်ခိၣ်ထံၣ်ခီၣ်ထံၣ်, မ့ၢ်ခီညါအံၤန့ၣ်အသံလီၤတဲဒၣ်, ဂ့ၤထီၣ်ကွၢ်ကွၢ်တဲ, က့ၤကးဝဲဝံၤန့ၣ်, က့ၤတုၤ ဘျီအိၣ်လီၤကးထံကျါန့ၣ်, မုၢ်ဆ့ၣ်ဟဲထီၣ်ခိးကးတၢ်န့ၣ် အဝဲခီကဂ့ၤထီၣ်, အမါမံကးဝဲ, အတၢ်မံမၤဘၣ်ဃးဝဲလၢဟံၣ်ကွံာ်ကး ဟူသးတဲက့ၤပာ်ကွံာ်ကး, က့ၤဖၢလီၤ, ကမံနီၤကးဖဲအလီၢ်န့ၣ် လူၤအီၣ်ကးဒီးယၣ်ဝဲ, ဒိးနၢ်တၢ်အိၣ်ဃိဒိၣ်, အဝဲ မုၢ်ဆ့ၣ်အီၣ်ဆိကမိၣ်လၢအဝၤဂၤတၢ်သံန့ၣ်, အဝဲဂ့ၤထီၣ် ဆီအိၣ်အီၣ်တုၤအီၣ်ဖီအီၣ်မၤအီၣ်မၤအီကးတၢ်မုၢ်ဝါစံးစံးဘျီကိး, ဟဲတဲ, ဂ့ၤထီၣ်မ့ၢ်ခီ အဝဲခီတၢ်ဝါကးမးယၣ်သွါလၢ ကိးဂၤဂၤဒီးပယိၤဖျးအီၤသံဒီးပှၤဂၤဒီးလးလီၤ, ပယိၤဖျးဒီးခိၣ်ဒီးခီၣ်ဒီးတသံကိးဂ့ၤထီၣ်ဒၣ်တၢ်ဖျဲၣ်လဲၤကိးမိၢ်ဂီၤ, အိၣ် အတၢ်အဂီၤအဂီၤဝဲ ကွၢ်တၢ်အနၤန့ၣ် မၤကးတနၤ အမိၢ်မံအသးဒီး, မိၢ်မံအသးဒီး, ကွၢ်ပယိၤဘိဟဲဘျီ, အဝဲပမံမၤဘၣ်သး, မံမၤဘၣ်သးဒီး, ပယိၤဘိတၢ်ဟဲတဲအံၤ ယဖျး အခိၣ်တသံဖျး အခီၣ်အတသံအအံၤနီၤတဲ, အမ့ၢ်သံ, အသံဘၣ်ဒုးယဲဒုးယလီၤဘၣ်တၢ်သံလီၤတဲ, မ့ၢ်လီၤဘၣ်တၢ်သံန့ၣ်တဲဝဲ, အအံၤမၤဘၣ်ဘၣ် ယဟ့ၣ်လီၤနၤတ့ၢ်တီသၣ်ဖျၢၣ်, တီသၣ်ဖျၢၣ်န့ၣ်ပာ်လၢနကူပိာ်ခံ, ဟ့ၣ်လီၤနၤ ထးခိၣ်ဆူၣ်ဘိတဲ ပာ်လၢခိၣ်ခၢၣ်ဒီလၣ်တဲ, ဟ့ၣ်လီၤကးနၤ ယမဲာ်ဘ့ၣ်ဆိးလၢခိၣ်ဝၣ်လိၤတဲ, မၢဖးတဲ ဖးမ့ၢ်ဘၣ်ဘၣ်န့ၣ် မၤသံကွံာ်လီၤတဲ, မၤသံကွံာ် လဲၤအီၣ်ထိၣ်ဆွံလီၤယၤန့ၣ်, အအံၤဒုး မၤသံဘၣ်ဒုးယဲဒုး ယကလီၤဘၣ်သံလီၤတဲ, အဝဲ လဲၤကးမံၤပှၢ်န့ၣ်, တဲနထးအိၣ်ဧါတဲ, ထးတအိၣ်ဝဲန့ၣ်, ဟ့ၣ်ဟ့ၣ်ယၤတဲဝဲ တၢ်ဟ့ၣ်အီၤဃဲၤကုထးကိၢ်ဝဲ ထးအီလီၤဃိန့ၣ်, ထးအိၣ်ဂီၢ်ပီၤ, ပီၤပီၤထံၣ်န့ၣ် ကဲထီၣ်ထးချ့ၣ်ဘိလီၤ, ကဲထီၣ်ထးချ့ၣ်ဘိ ခးသူမူခိၣ်န့ၣ် တၢ်ထီၣ်ထီၣ်ထီၣ်လီၤဆဲးဒီးညီပယိၤဘိ, လီၤဆံးပယိၤဘိ ပယိၤဘိအီထီခိၣ်ဝဲဖးလၢသံဝဲ, မုၢ်ဆ့ၣ်တ့ၢ်လၢမါ, အတဲပလဲၤဟုးအီၣ်ပှၢ်ခံဂၤမး, ဟုးအီၣ်ပှၢ်လၢပထံဒၢအီၣ်ဆၢလၢ်န့ၣ်, အဝဲလီၤဒီးမၤကွၢ်ကွၢ်ပယိၤဘိအတၢ်သံဧါန့ၣ်, ဟုးဟုးဟုးပှၢ်န့ၢ်အီၣ်ညၣ် အိၣ်ဂီၢ်နၤထီၣ်တုၤကူနၤ, ကက့ၤထီၣ်ဘးထံဆၣ်ပူၤဆၢလၢ် ကွၢ်ပယိၤဘိအီထီခိၣ်ဖး, အတၢ်သံထးဘိလီၤဆံးအီၤ, အဝဲ နံၣ်ဘျီန့ၣ် နံၣ်ဘျီန့ၣ် ဟီၣ်နၤမါဂၤန့ၣ် ဟီၣ်ဒီး ညၣ်လိၣ်လီၤလူၤကူၣ်လၢာ်န့ၣ်, အတဲ နမၤလၢလိညၣ်န့ၣ်လီၤ, နခီၣ်ဘၣ်တိၢ်, နခီၣ်ဘၣ်တိၢ်မ့ၢ်ဘၣ် နဟီၣ်ဘၣ်ဝဲ သံဝဲပယိၤန့ၣ် ယသ့ၣ်ညါလံတဲ, ယသ့ၣ်ညါလၢာ်လံ နဟီၣ်ဘၣ်သံဝဲန့ၣ် နတဲဒိးလၢနခီၣ်ဘၣ်တိၢ် ညၣ်လီၤလူၤ, ဝဲထၢထီၣ်က့ၤညၣ်, ထၢက့ၤညၣ်က့ၤထီၣ်ဘး, အမါဂၤန့ၣ် သးမုာ်အဝၤဘၣ်နၤအံၤဒုး, မၢဖးပယိၤထးခိၣ်ဆူၣ် ပယိၤမဲာ်လိၣ်ဖးမ့ၢ်ဘၣ်ဘၣ် မၢသူၣ်ဖိသံၣ်ဖိကျီသံသု, ဝဲဒီးလၢအမိၢ်, အမိၢ်ဒီးအပၢ်ခံဂၤဒီး လဲၤဃုအီၣ်တၢ်, လဲၤဃုအီၣ်တၢ်ခွဲးခွဲးဒီးထီၣ်ဘးဝဲ မၤကၤယါမုၢ်ကၢ်လီၤဒ်အညၣ်န့ၣ် နီၢ်ကၢ်တံၢ်လီၤ, ထိၣ်ဒီးမိၢ်ဖးခံဘ့ၣ်ဒီး ဟဲကၠီလီၤလၢ တၢ်မုၢ်ဘိလိၤ, တဲ မၤဖိကဲတဲ ပတဲအီၤမံဆူၣ်တဂ့ၤ မံဆူၣ်ညံးတထီဘၣ်, မံတဲ, အအံၤန့ၣ် မၢအဖးတၢ်န့ၣ် အသ့ၣ်ညါလီၤဝဲဘၣ်တဲ, တဲဝဲ အမ့ၢ်သ့ၣ်ညါဝဲန့ၣ် ပဂီၢ်လီၤခိၣ်ခၢၣ်ဖျၢၣ်န့ၣ်အံၤ ခိၣ်ခၢၣ်ဖျၢၣ်အဒီလၣ်တၢ်ဒုးအိၣ်လီၤ, တဲအပယိၤထးခိၣ်ဆူၣ်, မ့ၢ်ပဂီၢ်ဂၤကုၢ်ပိၢ်ဒုခံန့ၣ် ကုၢ်ပိၢ်ဒုအခံ တၢ်ဒုးအိၣ်လီၤ, ဒီးတဲတီသၣ်အဘ့ၣ်လါကပီၤအချံသူ တဲအီၤကန့ၣ်တဲ ပဂီၢ်လီၤကးခိၣ်ဝါ, အံၤခိၣ်ဝါလိၤတၢ်ဒုးအိၣ်လီၤ, တဲအပယိၤမဲ, အအံၤတနၢ်ဟူလၢၤဝဲတဲ, အမိၢ်ဒီးပၢ်က့ၤကံၣ်ဝံၤနၤအီၣ်မ့ၤချုးလၢၤဘၣ် က့ၤကံၣ်, က့ၤကံၣ်ဝဲလီၤဝဲလၢ ပှၤဖုဖှါဂၤဒၢး, တဲလဲၤကိးန့ၢ်ယၤယဖိထံၣ်တဲဝဲ, လဲၤချ့ချ့တဲယၤတဲ လဲၤမၢလၢယဖိဂၤဟဲလၢယအိၣ်ထံၣ်လီၤတဲ, အဝဲ တၢ်ဂၤ တၢ်လဲၤကိးတဲ ပၢ်မၢလဲၤလၢအိၣ်ထံၣ်, အဝဲဟဲလဲၤဟဲတဝံၤဟဲတဲဒၣ်အံၤအီၤ, နမါန့ၣ်အမၢဖးတၢ် တဲနၤမံဆူၣ်ဂ့ၤ မံဆူၣ်မံထီဘၣ် နမံဆူၣ်တဲ, အမၢဖးနသ့ၣ်ညါလီၤဘၣ်အံၤတဲ, အမ့ၢ်တဲလၢ အပဂီၢ်လီၤခိၣ်ခၢၣ်ဖျၢၣ်န့ၣ် အံၤ ယခိၣ်ခၢၣ်ဖျၢၣ်ဒီလၣ်တၢ်ဒုးအိၣ်လီၤ တဲအပယိၤထးခိၣ်ဆူၣ်ဒီး, အမ့ၢ်ပဂီၢ်ကးကုၢ်ပိၢ်ဒုခံန့ၣ် ယကုၢ်ပိၢ်ဒုခံတၢ်ဒုးအိၣ်လီၤ တဲအီၤလၢ တဲတီသၣ်ဘ့ၣ်လါကပီၤဂီၤအချံသူ တဲန့ၣ်အီၤကန့ၣ်, မ့ၢ်ပဂီၢ်လီၤကးလၢ အခိၣ်ဝါအံၤ ယခိၣ်ဝါလိၤတၢ်ဒုးအိၣ်လီၤ ပယိၤမဲ တဲအီၤဒ်န့ၣ် တဲန့ၣ်ဘျီက့ၤက့ၣ်ဝံၤကး, က့ၤန့ၣ်ဘျီ တဲန့ၢ်အဖိဂၤဝံၤ အဖိဂၤကဲကးဝဲလၢအမါအိၣ်န့ၣ် မၤကးတခီသးမုာ်ဘၣ်န့ၣ် အ့ၣ် မ့ၢ်ပိာ်ခွါတဂၤ, အန့ၣ်ဘျီကိးအဖျဲၣ်သုးခိးသံၣ်ဖိအံၤတဲဝဲ, ဟဲခိးပိာ်ခွါဂၤအံၤတဲ, ယမၢအဖးတၢ်ဖးမ့ၢ်ဘၣ်ဘၣ်န့ၣ် မၤသံကွံာ်အီၤတဲ, အဝဲခီနဆ့ၣ်နီၤအိၣ်ဝဲဃိဒီး, ကွၢ်ဖျဲၣ်သုးဖိသံၣ်ဖိဟဲခိးဝဲထံၣ်န့ၣ် ဝးကဝီၤကျီၤန့ၣ်, ဟဲတဲ အံၤတဲမၤဖိကဲတဲ နဖးကွၢ်ယခိၣ်ခၢၣ်ဒီလၣ်တၢ်ဒုးအိၣ်လဲၣ်, တၢ်တဲအီၤပယိၤထးခိၣ်ဆူၣ် အပျဲၢ်ကျါ, အပျဲၢ်သုးဖိသံၣ်ဖိလၢအိၣ်ကွၢ်ပယိၤထးခိၣ်ဆူၣ်ဘၣ်တဲ, ပဂီၢ်လီၤကးကုၢ်ပိၢ်ဒုခံတဲ ယကုၢ်ပိၢ်ဒုအခံတၢ်ဒုးအိၣ်လီၤတဲ, အဝဲ တဲဒ်သိးအပၢ်လဲၤတဲနီၢ်န့ၣ် တဲတီသၣ်တဲ အဘ့ၣ်လါကပီၤဂီၤချံသူတဲ, အပျဲၢ်ခီ ကိးထီၣ်ကုၢ်ပိၢ်ဒုဝဲ တဲတီသၣ်ဝဲဖဲ ကိးဖးလီၤဝဲ, ခွးလၢ အတၢ်ကပီၤဂီၤချံသူ, အဝဲသးမုာ်ဘၣ်တဲ ယခိၣ်ဝါလိၤန့ၣ် တၢ်ဒုးအိၣ်လဲၣ်တဲ, ဟဲခီတဲပယိၤမဲတဲ, အပျဲၢ်ကျါလဲၤဘှၣ်လီၤဝဲလၢအတၢ်ခိၣ်ဃုာ်, ဘှၣ်ခိၣ်ဃုာ်ပယိၤမဲလီၤတဲာ်ဝဲကျီလီၤ, မ့ၢ်အပျဲၢ်ကျါဟးလံထီၣ်ဝဲ နးပဖးညီ အသ့ၣ်ခိၣ်မုၣ်ဂၤဟုးဖၢ, နကဝၢ်ဖိဘျီကွၢ်နၤ န့ၢ်ပယိၤဖိဘျုးန့ၢ်ဘိလၢန့ၢ်ဘိ အၢ ပၢ်ဂၤတဲမၤသံခဲလၢာ်, မၤသံလၢဂၤဒိၣ်ဒုးအီၣ်ပှၤလၢာ်လီၤတဲ, တၢ်ပူၤတိၢ်တဲ, ဃုန့ၣ် ပှၤဂၤဂၤသံ ဃုဂၤဂၤသံ, လီၤအဖိလၢပှဲၤယီၤ, ကွၢ်ပျဲကလးလၢဝဲအဖိကလးတီတီဝဲ, ဝဲဘိတီတချုး တၢ်ပဘျိလီၤထံကျါ ပှၤဃုဟါညါတီဝဲသံလၢ တၢ်အိၣ်က့ၤတၢ်ဘိန့ၣ် တီဝဲချုးဘၣ် တၢ်မၤဝါလီၤထံကျါ, အန့ၣ်ဘျီန့ၣ် အမါ ပျဲၢ်ကျီသံတၢ်န့ၣ် လၢအမံၤပှၢ်ဂၤဒီး တဲ မၤဖိက့ၤ အါ ယဘၣ်က့ၤက့ၤလၢယမိၢ်ယပၢ်အိၣ်က့ၤလီၤ, အါ တဲပလိာ်ကွီၢ်နၤဒိၣ်လဲၣ်က့ၤလၢဖိ မိၢ်ပၢ်အိၣ်က့ၤလီၤတဲ, အအံၤယဖိမုၣ်အိၣ်ဒံးတဲဝဲ, ဝဲဟ့ၣ်အဲၣ်ဃာ်ဝဲလၢအဖိမုၣ်ဂၤ, ဟ့ၣ်အဲၣ်ဃာ်လၢ က့ၤန့ၣ်က့ၤဝဲစုခီၣ်မုၢ်မုၢ်နီၢ်နီၢ်န့ၣ်ဘျီန့ၣ် ဟ့ၣ်ဒုးအိၣ်က့ၤဝဲဒၢးဖျၢၣ်န့ၣ်, အဝဲခီဒီးအိၣ်က့ၤဝဲလၢ အတၢ်ပယိၤသံမါဒၢးလၢန့ၣ် န့ၣ်ဘျီမၤသံအီၤအိၣ်ထီၣ်ဖိဒိၣ်လံၤက့ၤဝဲ, တၢ်အိၣ်မူဆိးပၢၤက့ၤဝဲ အိၣ်ဖှိၣ်အိၣ်ဒ့က့ၤဝဲ, ကတၢၢ်ဝဲ